Hello ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်နီၤ, အံၤ camera ဖျၢၣ်တလိၤ မၤလိ camera ကဲး. ဟဲ update လိာ်သးတၢ်ကစီၣ်တစဲးဖိတနံၤညါအံၤနီၤ, လါ August 2 သီ 2022 ဒီပုၢ်ဝဲၢ်နီၤ, ထံကီၢ်တၢ်ကစီၣ်နီၤ, တဘျုးမံၤညါ တမ့ၢ်ထဲ Russia Ukraine လီၢ်လီၢ်လၢၤဘၣ်နီၤ, အဝဲယီသးဒီးတၢ်ကစီၣ်လၢအဂၤဂၤလၢပကြၢးသ့ၣ်ညါနီၤ, တၢ်ကစီၣ်လၢမံၤဒိၣ်မံၤဒိၣ်လၢထံကီၢ်ဂၤ ဟီၣ်ခိၣ်ဒီတဖျၢၣ်ပကြၢးသ့ၣ်ညါန့ၣ်လီၤ. ဒီးအဝဲဒၣ် တနံၤညါအံၤဟီဒ်န့ၣ် တၢ်ကစီၣ်ဟီဒ်ယကွၢ်ဝဲဒၣ်အိၣ်ဝဲဒၣ်ခံခါသၢခါနီၤ, ဒီး original link န့ၣ် ကအိၣ်ဝဲဒၣ်ဖဲ YouTube တၢ်ဂီၤမူ description အဖီလာ်ဖဲန့ၣ်နီၤ ဒီပုၢ်ဝဲၢ်နီၤ. တနံၤညါန့ၣ်အသိးလီၤ မ့မ့ၢ်လၢ Facebook ဟီဒ်အ link တအိၣ်ဘၣ်နီၤ, ပကကျီဒီးတၢ်ဂီၤမူဒီး share န့ၢ်လိာ်သးဒ်သိး ညီနုၢ်အသိးနီၤ, ပကွၢ်တၢ်ပကနၣ်တၢ်ဒီး ပမ့ၢ်ထံၣ်ဒၣ်ဂီၤတစဲးတစဲးဒီး ပနၢ်ပၢၢ်အီၤညီဒိၣ်တစဲးနီၤ. တၢ်မၤအသးကဲအံၤန့ၣ် ပျးန့ၢ်သုတၢ်ဂီၤမူအံၤ အဝဲဒၣ်အံၤနီၤ, သုကထံၣ်ဝဲဒၣ်နီၤ ဒီပုၢ်ဝဲၢ် မ့မ့ၢ်တၢ်ဒုးတၢ်ယၤလၢ Russia ဒီး Ukraine တကတၢၢ်ဒံးဘၣ်နီၤ, ပှၤကညီဒီးနီၤနီၤသံကွၢ်ဝဲဒၣ်ခးဒံးဧါ တဲဝဲ, ဒီးခးတၢ်ခါဒုးတဲတသ့လၢၤဘၣ်နီၤ, ခးမးခးလီၤ. ယဲၢ်လါဘျဲၣ်လံ, အဝဲဒၣ်အံၤန့ၣ် Antony Blinken ဒီး Antonio Guterres နီၤ, လၢအံၤတဂၤန့ၣ်ကဲ UN ပှၤပၢၤလီၢ်ဆ့ၣ်နီၤ, လၢတဂၤန့ၣ်ကဲဝဲဒၣ် အမဲရကၤပှၤပၢၤလီၢ်ဆ့ၣ်နီၤ. အဝဲသ့ၣ်ထံၣ်လိာ်သးတဲသကိးတၢ်နီၤ, အဝဲအံၤန့ၣ် Zelensky Ukraine ကီၢ်ခိၣ်တနံၤညါအံၤတဲဒၣ် ဘၣ်ကိၢ်ဘၣ်ဂီၤမး မဲာ်သွံလၢာ်လံ နကွၢ်န့ၣ် နကီၢ်နၤကစၢ်ဟီဒီး အဝဲဒၣ် ညါဘီၣ်ဘီၣ်လီၤ. အဝဲအံၤပှၤခူပှၤကညီနီၤ ဒီပုၢ်ဝဲၢ် Zelensky တဲလီၤဝဲဒၣ်ပှၤထံဖိကီၢ်ဖိလၢ Donetsk တၢ်ဒုးဆူၣ်အလီၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်ကမၤဆူၣ်ထီၣ်တၢ်ဒုးခီဖျိလၢကက့ၤထီၣ်န့ၢ်က့ၤအတၢ်လီၢ်အဃိသတးန့ၣ် တဲဝဲဒၣ်ထံဖိကီၢ်ဖိန့ၣ် မၢအစံၣ်နီၤ, အဝဲဒၣ်မၢအစံၣ်နီၤ, ဒီးအဃိသတးန့ၣ် တနံၤဒီးတနံၤန့ၣ် လ့မ့ၣ်အူသ့ၣ်တဖၣ်န့ၣ် ဟဲအိၣ်ဝဲဒၣ်ပှၤဒိၣ်ခါသဲးနီၤ, ပှၤလၢစံၣ်ထီၣ်သ့ၣ်န့ၣ် ကီၢ်စဝါနီၤ လီၤသးကညီၤရၣ်နီၤ, အဝဲဒၣ်လီၤသးကညီၤက့နီၤ, အဝဲဒၣ်ဒဒံၣ်ဒီးဖိဖိဒံဖိသၣ်နီၤ ဝံတၢ်ယိးဒၣ်န့ၣ်နီတမံၤဘၣ်နီၤ, ဘၣ်ပာ်တ့ၢ်ဟံၣ်ပာ်တ့ၢ်ဃီပှၤနီၣ်ဂံၢ်န့ၣ်နီၤ, 375,000 ဂၤနီၤ, at least နီၤ around ဖဲန့ၣ်နီၤ, အဝဲဒၣ် Antony Blinken တဲလီၤတၢ်နီၤ, ဘၣ်ဃးလၢ တၢ်အိၣ်ဖှိၣ်နီၤ တၢ်ဒုးတၢ်ယၤအဂ့ၢ်အမနုၤနီၤ, အဝဲသ့ၣ်တၢ်အိၣ်ဖှိၣ်တၢ်ဂ့ၢ်သ့ၣ်တဖၣ်န့ၣ် ဒီးတၢ်ဘၣ်ယိၣ်ဘၣ်ဘှီဝဲဒၣ်ဘၣ်ဃးဒီးအဝဲဒၣ် Zaporizhzhia လၢအမ့ၢ်ဝဲဒၣ် nuclear ပာ်တ့ၢ်ထီၣ်ဝဲဒၣ်လီၢ်လၢအဒိၣ်ကတၢၢ်ဝဲဒၣ်လၢ EU အပူၤခံဖျၢၣ်တဖျၢၣ်န့ၣ်နီၤ, လၢအဘၣ်တၢ်ပၢအီၤလၢ Russia န့ၣ်နီၤ, အဝဲသ့ၣ်တဲသကိးတဲသကိးစ့ၢ်ကီးဝဲဒၣ်တၢ်ဂ့ၢ်တခါန့ၣ်လီၤ. ပၣ်ယထါညါတဲဒၣ် clear ဘၣ်မၤကဘဲးလီၤကဲးဖိ ဒီးအဝဲဒၣ်ဒ်သိးပတဲန့ၣ်နီၤ Zelensky ဟီဒီးမၢအထံဖိကီၢ်ဖိဟးထီၣ်ဒီးဟးထီၣ်နီၤ, ခီဖျိသးလၢအဝဲသ့ၣ်န့ၣ် ကပာ်လီၤသးလၢကက့ၤထီၣ်က့ၤတၢ်လီၢ်အဃိန့ၣ်နီၤ, မၢထံဖိကီၢ်ဖိစံၣ်ဆူၣ်ဒီးတၢ်ဒုးကဆူၣ်ထီၣ်နီၤ, မ်အဂၤတမံၤခံမံၤမ့ၢ်တၢ်ဂၢၢ်ခါကတုၤဃီအဃိန့ၣ် သုဘၣ်စံၣ်နီၤ, ဒီးတနံၤဒီးတနံၤန့ၣ် ပှၤတီဆှၢဝဲဒၣ်ပှၤဒိၣ်ခါသဲးလၢတၢ်လီၢ်သဝီဒီးတဖျၢၣ်တဖျၢၣ်လၢ Donetsk လၢမုၢ်ထီၣ်တခီပၤလၢတၢ်ကက့ၤထီၣ်က့ၤတၢ်လီၢ်သ့ၣ်တဖၣ်န့ၣ်လီၤ. ပကကနၣ်ဒီးစးကွၢ်ဘျးဒီးမ့ၢ်အထီၣ်က့ၤဝဲန့ၢ်ဧါတန့ၢ်ဧါနီၤ, ကဘၣ်ဒီးပှဲၤသီပှဲၤလါလဲၣ်. ဒီးဖဲန့ၣ်ဒီးအမဲရကၤနာ်က့ တနံၤညါတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ မၤစၢၤလီၤကဒီးဝဲဒၣ် Ukraine တၢ်စုတၢ်ကဝဲၤမ့ၢ်ဂ့ၤဒီးကျိၣ်စ့မ့ၢ်ဂ့ၤန့ၣ် အသီတဝီန့ၣ်နီၤ, အဝဲဒၣ်အကကွဲၢ် 550 လၢ US dollar န့ၣ်လီၤ. ဒီးပၣ်ဃုာ်ဝဲဒၣ်ဒီးကျိ Hamas နီၤ, ကျိဖးဒိၣ် ဒီးကျိချံတၢ်လၢအလိၣ်အလဲၣ်သ့ၣ်တဖၣ်န့ၣ်နီၤ, ဒ်သိးလၢ တၢ်ဃ့ဝဲအသိးနီၤ, မၤဝဲဒၣ် 17 ဝီတဝီလံနီၤ, အမဲရကၤ မၤစၢၤလီၤဝဲဒၣ် Ukraine န့ၣ် အသီတဝီကဒီးန့ၣ်လီၤ. ဒီးတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. အဝဲဒၣ်တီထီၣ်ဝဲဒၣ်တၢ်စုတၢ်ကဝဲၤသုကွၢ်ဝဲဒၣ်ဖဲအံၤနီၤ, သုထံၣ်ထီၣ်လၢကဘီယူၤပူၤနီၤ, ကလဲၤဆှၢန့ၢ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်အဂၤတခါနီၤ, ဒ်သိးယတဲဝဲဒၣ် အဝဲတၢ် Ukraine Russia တၢ်ဒုးန့ၣ်ဒီး ဒ်သိးပတဲလၢတၢ်ဒုးဆူၣ်ကိးမုၢ်နံၤခးလိာ်သးလၢကျိဖးဒိၣ် လူၢ်လိာ်သးမနုၤမတၤနီၤ, တၢ်ဒုးတကတၢၢ်တကတၢၢ်ဘၣ်ဒီး ဖဲန့ၣ် တၢ်ဘၣ်ဂ့ၤဂူာ်လၢထံကီၢ်တဘ့ၣ်တဘ့ၣ်လၢဟီၣ်ခိၣ်ဒီတဖျၢၣ်န့ၣ် လဲၤကွၢ် Taiwan ဒီး Chinese America နီၤ, Russia ဒီးတရူး Russia ဒီး Ukraine မ့ၢ်အမဲရကၤဒီး Afghanistan တရၢန့ၣ်နီၤ, ဆူးပံၤပူၤပာ်ခဲခဲန့ၣ်နီၤ, မ့ၢ် North Korea ဒီး South Korea လၢတၢ်ကဲကဲန့ၣ်အဃိန့ၣ်နီၤ, တနံၤညါအံၤ တၢ်အိၣ်ဖှိၣ်လၢအမ့ၢ်ဝဲဒၣ် UN နီၤ Congress န့ၣ်နီၤ, အဝဲဒၣ် Guterres နီၤ, Antonio Guterres လၢတၢ်တဂၤအံၤနီၤ, ဖုသးပှၢ်ခိၣ်သၣ်ဂံၢ်ဝါဝါတဂၤအံၤ, အဝဲဒၣ်မ့ၢ်ဝဲဒၣ် UN ပှၤပၢၤလီၢ်ဆ့ၣ်နီၤလၢဟီၣ်ခိၣ်ဒီတဖျၢၣ်ဒီး အဝဲတဲစ့ၢ်ကီးဝဲဒၣ်တၢ်ဘၣ်ယိၣ်ဘၣ်ဘှီပာ်ဖျါထီၣ်ဝဲဒၣ်နီၤ, ခဲခဲအံၤန့ၣ် ဟီၣ်ခိၣ်န့ၣ် တမ့ၢ်ဝဲဒၣ်ဟီၣ်ခိၣ်လၢဘၣ်အိၣ်ဒီးတၢ်မုာ်တၢ်ခုၣ် ပတအိၣ်ဘၣ်ဝဲဒၣ်လၢတၢ်မုာ်တၢ်ခုၣ်တၢ်သူၣ်ဖှံသးညီအဆၢကတီၢ်အါအါလၢၤဘၣ်နီၤ, အပူၤကွံာ်ဖဲတၢ်ဒုးခံဘျီတဘျီဝံၤအလီၢ်ခံန့ၣ် တၢ်မုာ်တၢ်ခုၣ်အိၣ်ထီၣ်က့ၤဝဲဒၣ်လၢတၢ်ဒုးတၢ်ယၤတအိၣ်လၢၤအါဘၣ်မးဒီး ဒိၣ်မုၢ်သ့ၣ်တဖၣ်န့ၣ် မ့ၢ်အစဲးပြဲးစဲးပြဲးတကဲးတမံၤပူထီၣ်လီၤတၢ်တကအိၣ်မးနီၤ, ဒီးလၢတၢ်ဒုးဖးဒိၣ်ဘၣ်ဆၣ်သနာ်က့တဘျီညါအံၤန့ၣ်မး တဲဝဲဒၣ် ထံကီၢ်ဒီးတဘ့ၣ်ဒီးတဘ့ၣ်န့ၣ်နီၤ အဝဲဒၣ် အမ့ၢ်ခါကမၣ်ဝဲဒၣ်အခီၣ်တဂၤဒီး တဲဝဲဒၣ် တၢ်ဒုးန့ၣ် ဟီၣ်ခိၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ် nuclear တၢ်ဒုးန့ၣ်သ့ဝဲဒၣ်န့ၣ်လီၤနီၤ, ခီပညီ ကီၢ်လၢန့ၣ်တဘ့ၣ်ဧါဒီး ခီၣ်တခါ ခီၣ်လၢဘၣ်ခါခါ အဃိန့ၣ်န့ၣ် မ့ၢ်ခါထီၣ်ဆိတဂၤ မ့ၢ်ခါကမၣ်တဂၤဒီး ဟီၣ်ခိၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး nuclear တၢ်ဒုး, ဒီး nuclear တၢ်ဒုးမ့ၢ်အိၣ်ထီၣ်န့ၣ် ပတတဲလၢလၢအဂ့ၢ်လၢၤဘၣ်နီၤ, မ့ၢ်တၢ်သံတၢ်ပှၢ်ဒီးတၢ်စိတၢ်ဆါန့ၣ်ဒီး ရူးထီၣ်က့ၤလၢအဂ့ၢ်တဘၣ်လၢၤဘၣ်နီၤ, အန့ၣ်ပနၢ်ပၢၢ်လီၤ. လၢတၢ်ဆ့ၣ်နီၤအဃိန့ၣ်နီၤ အဝဲဒၣ် Guterres န့ၣ်နီၤ လၢအမ့ၢ်ဝဲဒၣ် UN ပှၤပၢၤလီၢ်ဆ့ၣ်နီၤဒိၣ်ကတၢၢ်တဂၤန့ၣ် အဝဲတဲစ့ၢ်ကီးဝဲဒၣ် ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ပာ်ဖျါထီၣ်အတၢ်ဘၣ်ယိၣ် ပာ်ဖျါထီၣ်အတၢ်ဘၣ်ယိၣ်လၢကျဲဒ်န့ၣ်အသိးန့ၣ်လီၤ. လၢတၢ်ဆၢတဲာ်န့ၣ်အဃိန့ၣ်နီၤ ဒီပုၢ်ဝဲၢ်အဝဲဒၣ် မ့ၢ်တၢ်ဘၣ်ယိၣ်အသီတခါနီၤ လၢတဘျီအခါပအိၣ်မူဘၣ်အဝဲဒၣ်လၢတၢ်သူၣ်ဖှံသးညီလၢ democracy ထံကီၢ်နီၤ တၢ်ဒုးတၢ်ယၤတအိၣ်လၢၤဘၣ် ဘၣ်ဆၣ်သနာ်က့တဘျီညါန့ၣ် ဟဲသုးဘူးဃီၤအသးလံနီၤ ထံကီၢ်တဘ့ၣ်လၢအဝဲမ့ၢ်ခးကမၣ်ဝဲဒၣ်အခီၣ်ဒီး တၢ်ဒုးန့ၣ်ကကဲထီၣ်ဝဲဒၣ်လၢ nuclear ဒီး ပဝဲဒၣ်ဒုးပသ့ၣ်ညါလီၤနီၤ အဝဲဘျီဒုးတၢ်မုာ်တၢ်ခုၣ်ဟီၣ်ခိၣ်ချၢတအိၣ်လၢၤဘၣ်နီၤ လၢတၢ်ဆၢတဲာ်န့ၣ်အဃိန့ၣ်နီၤ ဒီပုၢ်ဝဲၢ်အဝဲဒၣ်မ့ၢ်တၢ်ဘၣ်ယိၣ်အသီတခါန့ၣ်လီၤ. ဒီးပကလဲၤဝဲဒၣ်လၢ တၢ်ကစီၣ်အဂၤတခါန့ၣ်နီၤ အမဲရကၤပာ်ဖျါထီၣ်ဝဲဒၣ် တနံၤညါအံၤ Joe Biden ပာ်ဖျါထီၣ်စ့ၢ်ကီးဝဲဒၣ်အတၢ်ကစီၣ် လၢအဝဲဒၣ်ပကတဲလဲၣ် မၤသံဘၣ်ဝဲဒၣ်ပှၤပူထီၣ်လီတၢ်အခိၣ်အသီတဂၤနီၤ ပှၤပူထီၣ်လီတၢ်အခိၣ်အသီတဂၤန့ၣ်နီၤ အမံၤဝဲဒၣ်လၢ အဝဲဒၣ် Herifa နီၤ အကဲဝဲဒၣ်တၢ်ကရၢကရိတဖုလၢအအိၣ်ဝဲဒၣ်လၢ Afghanistan လၢတဘျီအခါန့ၣ် အဝဲသ့ၣ်န့ၣ် လၢအပူၤကွံာ် World Trade Center သုမ့ၢ်နီၣ်ဘၣ်ဝဲဒၣ်အမဲရကၤ 2011 ဖဲန့ၣ်နီၤ မ့ၢ်ဝဲလၢ2011ဝဲလဲၣ် မ့ၢ်ယၤ 2001 ဟါ အပူၤကွံာ်နံၣ် 20 န့ၣ်နီၤ World Trade Center န့ၣ်နီၤ အဝဲဒၣ်လီၤပှီၢ်ဝဲဒၣ်ခီဖျိသးလၢ Osama bin Laden နီၤ ဒီးပှၤခဲခဲတဂၤလၢတၢ်ကရၢကရိတဖုလၢအကိးဝဲဒၣ်အမံၤလၢအိၣ်ဝဲဒၣ်လၢ Afghanistan ပှၤပူထီၣ်လီတၢ်တဖုန့ၣ် အမ့ၢ်ဝဲဒၣ်လၢ Al-Qaeda နီၤ တၢ်ကရၢကရိဖျၢၣ်အံၤ အကဲကိးလၢသူအကျိာ်ဒီး ပဖးဒ်တလီၤဒိၣ်ဒိၣ်ဘၣ်ဝံသးစူၤလီၤနီၤ Al-Qaeda ကရၢကရိတဖုအံၤနီၤ အခိၣ်တဂၤန့ၣ်နီၤ အဝဲဒၣ်မ့ၢ်ဝဲဒၣ်ပှၤ Egypt နီၤ အသးအိၣ်71နံၣ်လံနီၤ အနီၢ်ကီၢ်န့ၣ် တၢ်မၤသံအီၤဖဲမုၢ်အိၣ်ဘှံးန့ၣ်နီၤ ဘၣ်ဆၣ်န့ၣ် တၢ်ကစီၣ်ဒီးတ confirm လၢထံၣ်လၢဆဲးဘၣ် တနံၤညါအံၤဒီး Joe Biden အီၤတဲလီၤက့ၤဝဲဒၣ်လၢအနီၢ်ကစၢ် ယတဲတၢ်ကစီၣ်တခါအံၤ အဝဲတလိၤသးအါဘၣ်ဒီးတၢ်ဂီၤမူ ယကမၤလိထီၣ်စဲး အဝဲဒၣ်သူဝဲဒၣ် drone တခါအံၤနီၤ ဒီပုၢ်ဝဲၢ် drone တခါန့ၣ် အကိးဝဲဒၣ်လၢ Herifa နီၤ R9X နီၤ ဒ်သိးသုကွၢ်တၢ်ဂီၤတခါအံၤလီၤနီၤ သုထံၣ်တၢ်တခါအံၤလီၤ အဝဲအံၤလီၤနီၤ ပျးဝဲဒၣ်အဒိတဲာ် ပမၤဝဲဒၣ် animation နီၤ drone တခါန့ၣ် ပှၤ control အီၤလၢပှၤကညီနီၤ လၢအမဲရကၤသုး ခးဝဲဒၣ်ဖးခဒၢၣ်ဝဲဒၣ်လၢ ဆၢကတီၢ်ဖဲန့ၣ် ဘၣ်ဝဲဒၣ်လၢ Herifa နီၤ အဝဲဒၣ်ဖုသးပှၢ်လၢအမ့ၢ်ဝဲဒၣ်အခိၣ်ကတၢၢ်တဂၤန့ၣ်နီၤ အကဲဝဲဒၣ် Al-Qaeda အခိၣ်ကတၢၢ်ဒီး71နံၣ်နီၤ အမံၤလၢ Ayman Zawahiri နီၤ ဘၣ်တၢ်ကိးလၢသူကျိာ်ဖးကီတကဲးနီၤ ဖုသးပှၢ်တဂၤန့ၣ်နီၤ အဝဲဒၣ် တၢ်ဆဲးအီၤလိၤလိၤဘၣ်လၢအဝဲဒၣ်အိၣ်ဒၣ်လၢ safe house မ့ၢ်နီၤ အိၣ်ဝဲဒၣ်လၢကစၢ်ဟံၣ် ဘၣ်ဆၣ်သနာ်က့ ဘၣ်လၢအဝဲလဲၤကွၢ်ကၠိလီၤဒၣ်လၢဘီကနံၤ လၢမဲသူအဖၢမုၢ်ဒီး အမဲရကၤပျၢ်ဃီၤဝဲဒၣ်ဒီးကျိဖးဒိၣ်ချံခံဖျၢၣ် ဒ်သိးသုကွၢ်တၢ်မ့ၢ်နီၤ ကျိဖးဒိၣ်ချံခံဖျၢၣ်လၢအကိးဝဲဒၣ်မံၤလၢအဝဲဒၣ် Rafah R9X န့ၣ်လီၤ. တဲဝဲဒၣ်ကျိတခါအံၤန့ၣ် တဲဝဲဒၣ်တၢ်သူအီၤလီၤလီၤဆီဆီလၢ ကျိချံတခါအံၤမ့ၢ်နီၤ တၢ်သူအီၤလီၤဆီဆီလၢတၢ်ကခးဝဲဒၣ်ပှၤကညီတဂၤမ့ၢ်တဂၤလီၤ. တအဲၣ်ဒိးဝဲဒၣ်မၤအဒိမ့ၢ်ခးဝဲဒၣ်ဒုးဒုးလီၤပှီၤဒီတဖျၢၣ် အဝဲဒၣ်အဟံၣ်ဖိဃီဖိလၢအဂၤဒုးဘၣ်ဒိနာ်က့ အသံအီၤန့ၣ် သံဒၣ်အီၤတဂၤလီၤနီၤ. အသံဒၣ်လီၤအဝဲဒၣ် လၢ Zawahiri တဂၤလီၤနီၤ ဖုသးပှၢ်န့ၣ်တဂၤလီၤ. ဒီးအဝဲဒၣ်မ့မ့ၢ်လၢဟံၣ်ဖိဃီဖိန့ၣ် အိၣ်ဒၣ်လၢအဘၣ်ဒိလီၤနီၤ ခီဖျိသးလၢတအဲၣ်ဒိး အမဲရကၤနာ်က့ တအဲၣ်ဒိးဝဲဒၣ်လၢကဘၣ်သံဝဲဒၣ်ပှၤဒီဒူၣ်ဒီထၢဘၣ်အဃိန့ၣ် သူဝဲဒၣ်ကျိချံတခါအံၤဒီး drone လၢခးဝဲဒၣ်ဖးခဒၢၣ်ဒီးဘၣ်သံဝဲဒၣ် ဖုတဂၤအံၤနီၤ သံဝဲဒၣ်န့ၣ်လီၤ. မ့မ့ၢ်လၢတၢ်ဟးဂူာ်ဟးဂီၤဒီး ဟံၣ်ဖိဃီဖိဒုးဘၣ်ဒိအိၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် အဃိန့ၣ်နီၤ Joe Biden သးခုဝဲနီၤ ပာ်ဖျါထီၣ်ဝဲတဲလီၤဝဲဒၣ်လၢဟီၣ်ခိၣ်ဒီဖျၢၣ်ဒုးသ့ၣ်ညါဝဲဒၣ်အမဲရကၤတၢ်မၤနၢၤအသီတခါနီၤ ဘၣ်မနုၤအဃိလၢအဘၣ်တဲဝဲဒၣ်လၢမ့ၢ်တၢ်မၤနၢၤဒီး ဘၣ်မနုၤအဃိဘၣ်တၢ်သးခုလဲၣ်နီၤ လၢစုထွဲတခီပၤလၢ အဝဲဒၣ် bin Laden န့ၣ် မ့ၢ်ဒၣ်အီၤနီၤ စုတခီပၤန့ၣ် အကဲ bin Laden လၢ World Trade Center တၢ်လဲၤကဘီယူၤလဲၤတဲာ် လီၤပှီၤဝဲဆၢထၢၣ်နီၤ ပှၤအမဲရကၤထံဖိကီၢ်ဖိဘၣ်သံဒီဒူၣ်နီၤ လၢတၢ်ကဲန့ၣ်အဃိန့ၣ် တဲဝဲဒၣ်အမဲရကၤ Joe Biden တဲဝဲဒၣ် အဝဲဘၣ်ဟဲဟ့ၣ်က့ၤဝဲဒၣ် တဲလဲၣ် ကဘၣ်ဟဲလီၤက့ၤဝဲအပှ့ၤမ့ၢ်နီၤ လၢပှၤသံဒီဒူၣ်ဒီထၢအဖီခိၣ်န့ၣ်နီၤ အဝဲဒၣ်ကဘၣ်ဟဲလီၤက့ၤဝဲအပှ့ၤ အကဘၣ်ဟဲတူၢ်က့ၤတၢ်ဒဲးဘးမ့ၢ်နီၤ အဃိန့ၣ်နီၤ အဝဲဒၣ် အမဲရကၤတဲစ့ၢ်ကီးဝဲဒၣ် Joe Biden တဲစ့ၢ်ကီးဝဲဒၣ်လၢ အဝဲဒၣ်ပှၤလၢ ပှၤတဂၤလၢ်လၢ်လၢပှၤပူထီၣ်လီထီၣ်တၢ်လၢအမ့ၢ်ဝဲဒၣ် အကွၢ်ဝဲဒၣ်အမဲရကၤတမုာ်ဘၣ်ဒီး မ့ၢ်မၤဟးဂီၤမၤသံမၤဆါဘၣ်ဝဲဒၣ်အမဲရကၤထံဖိကီၢ်ဖိန့ၣ်နီၤ အဝဲဒၣ်လဲၤအိၣ်ဖဲလဲၣ်အိၣ်နာ်က့န့ၣ် တဘၢဘၣ်နီၤ နကလဲၤအိၣ်တၢ်လီၢ်ဖဲလဲၣ်နအိၣ်တဘၢဘၣ်နီၤ တၢ်ကွၢ်နၤ တၢ်ကွၢ်စူၣ်ကွၢ်လဲၤနၤ တၢ်ကဟံးက့ၤနၤတၢ်တၢ်လီၤနီၤ အပူၤကွံာ်ဒုးအနံၣ် 20မ့ၢ်10လဲၣ် ယတိၢ်နီၣ်တဘၣ်လၢၤဘၣ်ယၤ 2011မ့ၢ်2010လဲၣ် World Trade Center အဝဲတၢ်လီၤပှီၤတဘျီန့ၣ်နီၤ အဃိသတးန့ၣ်ဒီး ပှၤအါဂၤသ့ၣ်ညါလီၤတၢ်ဂ့ၢ်တခါန့ၣ် အဝဲလဲၤကစၢ်လဲၤကွၢ်က့ၤနီၤ ဝံသးစူၤလီၤ ဘၣ်ယၤယကွၢ်မုၢ်ကနာ်က့ ယကွၢ်တဘျီလီၤ ယတိၢ်တနီၣ်တဘၣ်ဘၣ်အဃိသတးန့ၣ်နီၤ ဒီးဖဲဖဲန့ၣ် အဝဲဒၣ် ဖဲလၢ bin Laden န့ၣ် တၢ်မၤသံအီၤဖဲ2011 တမ့ၢ်ဘၣ် ယနီၣ်ဘၣ်လံ World Trade Center န့ၣ် 2001 မ့ၢ်2001 ဒီးမ့မ့ၢ်လၢ bin Laden အီၤန့ၣ် တၢ်မၤသံအီၤဖဲ2011 လၢအဝဲဒၣ် Afghanistan မ့ၢ်ဘၣ် တၢ်မၤသံအီၤလၢ Pakistan နီၤ ဖဲဖဲန့ၣ်န့ၣ် အဝဲဒၣ် အမဲရကၤလဲၤမၤသံအီၤစ့ၢ်ကီးလီၤနီၤ. အမဲရကၤ ခီဖျိသးလၢဘ့လးဒ့ၣ်သံဝံၤလီၢ်ခံန့ၣ် ပှၤထီၣ်ဝဲဒၣ်လီၢ်ခံန့ၣ် မ့ၢ်ဝဲဒၣ်ဖုတဂၤအံၤလီၤနီၤ. ဖုတဂၤအံၤထီၣ်က့ၤဝဲဒၣ်အဃိသတးန့ၣ်ဒီး အဝဲဒၣ်ခဲခဲန့ၣ် အမဲရကၤမၤသံဝဲဒၣ်လံနီၤ. အဝဲဒၣ်မ့ၢ်ဝဲဒၣ်ပှၤပူထီၣ်လီတၢ်ခိၣ် ကတၢၢ်တဂၤလၢဘ့လးဒ့ၣ်သံဝံၤလီၢ်ခံနီၤ. အတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်လၢဘ့လးဒ့ၣ်မၤ တၢ်ဘ့လးဒ့ၣ်လၢအဒုးအိၣ်ထီၣ်ဝဲတၢ်ဆိ အကွၢ်အမဲရကၤတမုာ်ဘၣ်မ့ၢ်နီၤ. ကွၢ်အမဲရကၤတမုာ်ဘၣ်အဃိဒီး အဝဲတၢ်ကူၣ်တၢ်ဖးသ့ၣ်တဖၣ်န့ၣ် ဟဲဝဲဒၣ်လၢဖါတံၢ်တဂၤအိၣ်ခဲလၢာ်လီၤနီၤ. ဒီးအဝဲဒၣ်ဘ့လးဒ့ၣ်သံဝံၤလီၢ်ခံဒီး အဝဲထီၣ်ခဲခဲဒီး အဝဲဒၣ်အမဲရကၤဒုးကွံာ်အီၤန့ၢ်လံစ့ၢ်ကီးဒီး မ့ၢ်ဝဲဒၣ်တၢ်သးခုတခါန့ၣ်လီၤနီၤ. ဘၣ်ဟ့ၣ်က့ၤဝဲဒၣ်ပှ့ၤဖုတဂၤအံၤနီၤ. အဃိသတးန့ၣ်ဒီး နကွၢ်ညါပှၤလံက့နီၤ. ဒီးအဝဲဒၣ်န့ၣ် တမ့ၢ်ပှၤကလီကလးဘၣ်နီၤ. အဝဲန့ၣ်မ့ၢ်ဝဲဒၣ် doctor ဖးဒိၣ်တဂၤလၢဘၣ်ဃးလၢမဲာ်တၢ်ချံတကပၤမ့ၢ်နီၤ. ဒီးအဝဲဒၣ်ဟဲလီၤစၢၤန့ၣ် မ့ၢ်ပှၤဒိၣ်ကျိၣ်ဒိၣ်စ့ ပှၤအိၣ်ပှၤတၢ်အိၣ်တၢ်ယၢၤစ့ၢ်ကီးန့ၣ်လီၤနီၤ. အဃိဒီး အဝဲဒၣ်ခဲခဲအံၤဒီး မုၢ်နံၤခံကတၢၢ်လံနီၤ လီၤဂာ်ဝဲအပှ့ၤဝံၤလံလၢ အမၤသံမၤဆါဘၣ်ဝဲဒၣ်ပအမဲရကၤဖိမၤဟးဂီၤအဂီၤ တၢ်ပူထီၣ်လီတၢ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် အမုၢ်နံၤခံကတၢၢ်ဝဲဒၣ်ဒီး အမဲရကၤ confirm ဝဲဒၣ်လံနီၤ. အဝဲဒၣ် Joe Biden တဲလီၤဝဲဒၣ်လၢနီၢ်ကစၢ်န့ၣ်လီၤ. အဃိန့ၣ် သုလဲၤအိၣ်ဖဲလဲၣ်အိၣ်ဖဲလဲၣ်န့ၣ် သုအိၣ်တဘၢဘၣ်နီၤ. ပှၤတဂၤလၢ်လၢ်ဟဲမၤဆါဟဲမၤဟးဂီၤဘၣ်ဝဲဒၣ်အမဲရကၤထံဖိကီၢ်ဖိမ့ၢ်ဂ့ၤနီၤ မနုၤမတၤမ့ၢ်ဂ့ၤန့ၣ် သုလဲၤအိၣ်တၢ်လီၢ်တပူၤနီတဘျီဘၣ် မုၢ်တနံၤသုဘၣ်လီၤက့ၤန့ၣ်လီၤနီၤ. အဃိသတးန့ၣ်နီၤ Joe Biden တဲလီၤဝဲဒၣ်လၢနီၢ်ကစၢ်န့ၣ်လီၤ. ဒီးပကလဲၤဒီးတၢ်ကစီၣ်အဂၤတခါနီၤ တၢ်ကစီၣ်တၢ်ပိာ်ထွဲန့ၣ် ဒီပုၢ်ဝဲၢ်လၢ ယတဲတ့ၢ်မဟါကအု Nancy Pelosi နီၤ. တၢ်လၢ Nancy Pelosi န့ၣ်နီၤ အဝဲဒၣ် ပှၤတနီၤနီၤဒ်ကသ့ၣ်ညါဝဲ ပှၤကညီတနီၤနီၤဒ်တသ့ၣ်ညါဒံးဘၣ်နီၤ. ယကလၢအမဲရကၤအကီၢ်ပူၤန့ၣ် ယကအဲၣ်ဒိးရှဲပၠးန့ၢ်သုပှၤလၢ နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 နီၤ. တၢတဂၤဟီဒီးအကဲဝဲဒၣ် Joe Biden နီၤ. အဃိန့ၣ် ပှၤလၢအိၣ်ကတီၤဘၣ်ပှၤမၤတၢ်လၢဘျီၣ်သ့ၣ်လၢအမဲရကၤနီၤ ပဒိၣ်န့ၣ်နီၤ. အဝဲအံၤ ပှၤခံဂၤတဂၤန့ၣ် မ့ၢ်ဝဲဒၣ် Kamala Harris နီၤ. အဝဲဒၣ်အံၤ ခီပညီလၢအမဲရကၤအဖီလာ်မ့ၢ်နီၤ, sorry လၢ Joe Biden အဖီလာ်, Joe Biden ကဲကီၢ်ခိၣ်ယါနီၤ. ပှၤလၢပတဲတ့ၢ်မးလၢအိၣ်လၢအဖီလာ် ပှၤဒိၣ်ကတၢၢ်တဂၤ တၢ်တဂၤအံၤ, ခံဂၤန့ၣ် Nancy Pelosi, သၢဂၤတဂၤန့ၣ် Patrick Leahy နီၤ, တၢ်ဂၤအံၤနီၤ. အဃိသတးန့ၣ်ဒီး တၢ်လၢ Nancy Pelosi န့ၣ် တၢ်တဂၤအံၤမ့ၢ်နီၤ. Nancy Pelosi န့ၣ် အဝဲဒၣ်တနံၤညါအံၤန့ၣ် အလဲၤလီၤတုၤဝဲဒၣ်လံ ခဲခဲအံၤမ့ၢ် အခဲအံၤန့ၣ် အဝဲဒၣ်လဲၤလီၤတုၤဝဲဒၣ်လံလၢ Taiwan လံနီၤ. အတၢ်လဲၤအိၣ်သကိးန့ၣ် အတယၢၤထီၣ်ဝဲဒၣ် Taiwan အမံၤဘၣ်. ဘၣ်မနုၤဃိလဲၣ်န့ၣ် မၤပျံၤမၤဖုး ဆဲးဆီလီၤသးဒီးတရူးတဒူၣ်န့ၣ် တရူးတအဲၣ်ဘၣ်နီၤ. Taiwan ဒီးတရူးအဂ့ၢ်န့ၣ် ပတတဲလၢအဂ့ၢ်အါလၢၤဘၣ် ပှၤကိးဂၤဒဲးသ့ၣ်ညါထွဲလံ ပှၤလၢအနာ်တၢ်ကစီၣ်တရၢန့ၣ်. ဒီးလၢတၢ်စဲန့ၣ်အဃိန့ၣ်နီၤ တၢ်တပာ်သးအပူၤဘၣ်နီၤ, အဝဲတ plan ဝဲဒၣ်ဘၣ်, အ plan ဝဲဒၣ် plan ဝဲလၢမဟါတလါလံ ဘၣ်ဆၣ်သနာ်က့န့ၣ် အကလဲၤန့ၣ် အတတဲသီၣ်တဲသဲဝဲဘၣ်နီၤ. အလဲၤလီၤတုၤလံနီၤ, အဝဲဒၣ်လဲၤလီၤတုၤဘျီဒ်န့ၣ် ပှၤတူၢ်လိာ်နီၤ, ပှၤတူၢ်လိာ် ပှၤ Taiwan ဖိသ့ၣ်တဖၣ်န့ၣ် တူၢ်လိာ် အဝဲလဲၤတုၤဝဲဒၣ်လၢတၢၢ်တဖျၢၣ် မ့ၢ်တၢ်ဂီၤမူတခါအိၣ်ဝဲဖဲလဲၣ်, အဝဲအကဘီယူၤနီၤ, အဝဲလဲၤယူၤဝဲဒၣ် ကၠီၣ်လီၤတဘျီဃီန့ၣ်နီၤ, အဝဲဒၣ်လၢပှၤအိၣ်ခိးဝဲဒၣ်တၢၢ်နီၤ hotel တဖျၢၣ်န့ၣ်န့ၣ် အကမၤကပီၤဝဲဒၣ်မ့ၣ်အူလၢတူၢ်လိာ်ဝဲဒၣ် Pelosi မ့ၢ်နီၤ, ဘျီဒီး welcome ဝဲနီၤ, အဝဲကၤဝဲဒၣ်တဆံးကးဖဲအံၤက့လီၤနီၤ, အ bodyguard အိၣ်ဒီဒူၣ်, ဘျီဒီး အဝဲဒၣ်လၢတၢၢ်အလိၤန့ၣ် ပှၤကွဲးဝဲဒၣ် thank you နီၤ, ကွဲးဝဲဒၣ်လံာ်မဲာ်ဖျၢၣ် thank you လၢခီပညီဝဲဒၣ်အမဲရကၤခိၣ်ဒိၣ် မ့ၢ်တဲတဖးဒိၣ်နီၤ, တဂၤခံဂၤန့ၣ် ဟဲတုၤဝဲဒၣ်လၢ အဝဲ Taiwan နီၤ, မဟါတနံၤန့ၣ် အဝဲလဲၤဝဲဒၣ်လၢ Malaysia, Singapore, တၢတနံၤန့ၣ် Singapore, ခံနံၤန့ၣ် Malaysia, တနံၤညါအဝဲဟဲကဒီးဝဲလၢ Taiwan နီၤ, ခဲမုၢ်ဆ့ၣ်ခဲတဆ့ၣ်ဒီး ခဲမုၢ်ဆ့ၣ်န့ၣ် အဝဲကအိၣ်ဖှိၣ်နီၤ, ကအိၣ်ဖှိၣ်ဝဲဒၣ်ဒီး Taiwan အကီၢ်ခိၣ် ကမၤဝဲဒၣ် conference တၢ်အိၣ်ဖှိၣ်မ့ၢ်ဘျီဒ်န့ၣ် Congress တၢ်အိၣ်ဖှိၣ်ဘျီမ့ၢ်န့ၣ် အဝဲကလဲၤဝဲဒၣ်ဒီး ဆူ ဖုခီၣ်ဒီး North Korea နီၤ, အတၢ်ဖျဲးဘၣ်ဆၣ်သနာ်က့လၢတၢ်တပာ်သးနီၤ အဝဲလဲၤတုၤဝဲဒၣ် Taiwan နီၤ, ဘၣ်ဆၣ်သနာ်က့န့ၣ် ပှၤ Taiwan ထံဖိကီၢ်ဖိတနီၤန့ၣ် သးခု ပှၤအိၣ်ဝဲဒၣ်ခံဖုနီၤ လၢပှၤ Taiwan ဖိန့ၣ် အဝဲဒၣ် Taiwanese န့ၣ် အတၢ်ထံၣ်တလီၤပလိာ်ဘၣ်အိၣ်ဝဲဒၣ်ခံဖုစ့ၢ်ကီးနီၤ, တဲဝဲဒၣ် အဝဲဒၣ် Pelosi အတၢ်ဟဲဟးနီၤ, ပှၤတၢတဖုအီၤဒုးတဲဝဲဒၣ်လၢအတၢ်ဟဲဟးန့ၣ် သူၣ်ခုသးခုယၤမ့ၢ်ဧါ, ခီပညီကမၤဂၢၢ်မၤကျၢၤထီၣ်ဝဲဒၣ်တၢ်မၤသကိးဝဲဒၣ်တၢ်ဒီး Taiwan ဒီးအဝဲဒၣ် အမဲရကၤနီၤ ဘၣ်ဃးလၢဖုခီၣ် sorry လၢ democracy သ့ၣ်တဖၣ်န့ၣ် တၢ်ဒိၣ်ထီၣ်လဲၤထီနီၤ တၢ်ဖံးအီၣ်မၤသကိးခါဆူမဲာ်ညါနီၤ အဝဲသးခုနီၤ, ဒီးမ့မ့ၢ်ကဒီးလၢ ခံဖုတဖုလၢအတၢ်ထံၣ်တလီၤပလိာ်ဘၣ်တဲကဒီးဝဲ, တဲဝဲဒၣ် Pelosi အတၢ်ဟဲဟးအံၤ တမ့ၢ်တၢ်လၢအဂ့ၤဘၣ်မ့ၢ်နီၤ, မ့ၢ်တၢ်လၢဒုးအိၣ်ထီၣ်ဝဲဒၣ်တၢ် ဘၣ်မနုၤဃိလဲၣ်တၢ် တရူးဟီဒၣ် ဆ့ဆီဒီယုၢ်တဲပျံၤတဲပျံၤယဲ မၤပျံၤတမၤပျံၤယဲ နာ်က့ Pelosi မးတခဲဘၣ်နီၤ, Pelosi ဒိးထီၣ်အကဘီယူၤနီၤ, အဝဲဒၣ်တရူးန့ၣ် ဖဲလၢ Pelosi တချုးလဲၤလီၤဘၣ်န့ၣ် တဲဝဲဒၣ် Pelosi အကဘီယူၤမ့ၢ်ဟဲယူၤဃီၤဝဲဒၣ်လၢ Taiwan န့ၣ်နီၤ, အ twist လီၤဝဲဒၣ်လၢ Twitter မ့ၢ်နီၤ, တၢ်ကခးလီၤတဲာ်ဝဲဒၣ်အကဘီယူၤလီၤနီၤ, အ twist လီၤဝဲဝံၤတဘျီဃီဒီး Twitter block ဝဲဒၣ်အီၤတဘျီဃီန့ၣ်လီၤ. န့ၣ်ဟီဒီး Pelosi မးတခဲဘၣ်နီၤ, အဝဲလဲၤတုၤလံ ခဲခဲ အေးဆေးဆေး လံနီၤ, အဝဲဒၣ် twist လီၤစ့ၢ်ကီးဝဲဒၣ်လၢအ Twitter ပူၤနီၤ, တၢ်ဟဲတုၤလံမနုၤမတၤမ့ၢ်နီၤ, ပာ်ဖျါဝဲဒၣ်တၢ်ဖံးတၢ်မၤတၢ်လဲၤန့ၣ် လဲၤဝဲဒၣ်တုၤဂ့ၤဂ့ၤဘၣ်ဘၣ်နီၤ, မ့ၢ်တၢ်သးခုလၢပအဝဲဒၣ် Taiwan သ့ၣ်တဖၣ်အဂီၢ်, ဒီးကတဲသကိးဒၣ်ကအီၣ်သကိးမ့ၢ်ဝဲဒ်သိးညီနုၢ်ပှၤထုးပှၤခိၣ်ပှၤနၢ်မ့ၢ်ထံၣ်လိာ်သးန့ၣ် အီၣ်သကိးမ့ၢ်တဲသကိးဒၣ်မ့ၢ်နီၤ, ဒ်အညီနုၢ်အသိးန့ၣ်လီၤ. မ့ၢ်တဲဟီဒ်န့ၣ် အမဲရကၤခိၣ်နၢ်ဒိၣ်ထီဒုးလၢအပူၤကွံာ်25 နံၣ်ဒီးတုၤလၢခဲကနံၣ် ခီပညီအိၣ်လၢ25 နံၣ်လံမ့ၢ်နီၤ လၢအတလဲၤလီၤဟးအိၣ်သကိးဝဲဒၣ် Taiwan တုၤဘၣ်န့ၣ်နီၤ အဃိဒီးမ့ၢ်တၢ်25 နံၣ်အတီၢ်ပူၤ ဝံၤလီၢ်ခံဒီး မ့ၢ်တၢ်ဆိကတၢၢ်တဘျီလၢ Nancy Pelosi လဲၤလီၤအိၣ်သကိးဝဲဒၣ် Taiwan လၢဝ့ၢ် Taipei န့ၣ်လီၤ. Pelosi န့ၣ် အနံၣ်အိၣ်ဝဲဒၣ်82 နံၣ်လံနီၤ အမဲရကၤခိၣ်နၢ်ရၢန့ၣ် အိၣ်ထဲအသးပှၢ်လီၤနီၤ ဒီးပှၤထံဂုၤကီၢ်ဂၤအသးပှၢ်န့ၣ် အခိၣ်နူာ်မၤတၢ်ဝဲ ပခိၣ်ပနၢ်ကလၢအသးပှၢ်ကလၢအခိၣ်နူာ်မျိုးကလဲၣ်နီၤ ဒီးတဘၣ်လဲၣ် တၢ်မၤအသးကဲကဲန့ၣ်လီၤ. လၢ Nancy Pelosi လဲၤလီၤဟးအိၣ်သကိးဝဲဒၣ် Taiwan တုၤလံနီၤ ဒီးဖဲလၢတချုးလဲၤဘၣ်န့ၣ် တၢ်ထံဆီၣ်လီၤသး တၢ်တဲပျံၤလီၤသးနီၤ မ့မ့ၢ်လၢတရူးန့ၣ် တဲဝဲဒၣ်လီၤ နလဲၤမၤဒီး Taiwan ဒ်သိးနလဲၤဂဲၤဒီးမ့ၣ်အူလီၤနီၤ ဒီးဘၣ်ဆၣ်သနာ်က့နီၤ ဖဲလၢအဝဲ Pelosi န့ၣ် အဟးဝ့ၤဝီၤ ဟးဝဲဒၣ်လၢကီၢ်တဘ့ၣ်ဒီးတဘ့ၣ်န့ၣ်နီၤ အနီၢ်ကီၢ်န့ၣ် အမဲရကၤတဲဝဲဒၣ်လၢခီပညီ Pelosi အတၢ်လဲၤန့ၣ် အတဘၣ်ဃးဝဲဒၣ်လၢအမဲရကၤထံကီၢ်ပဒိၣ်အတၢ်ရဲၣ်တၢ်ကျဲၤနီတမံၤဘၣ်. အဟးကဲကဲန့ၣ်လီၤမ့ၢ်နီၤ ဟးအိၣ်သကိးထံဖိကီၢ်ဖိ ကဲန့ၣ်တၢ်ရ့လိာ်မုာ်လိာ် ဒီးအဝဲဒၣ် ထံဖိကီၢ်ဖိတမ့ၢ်တဲမး ဟးအိၣ်သကိးဝဲဒၣ်ထံဂုၤကီၢ်ဂၤ အထံကီၢ်ဖိသ့ၣ်တဖၣ်လၢမၤသကိးဒၣ်န့ၣ် မ့ၢ်တၢ် normal လီၤ တမ့ၢ်တၢ်အစါဘၣ်နီၤ. အမဲရကၤန့ၣ် အိၣ်ဝဲဒၣ်ဒီးအတၢ်ခွဲးတၢ်ယာ်လၢအကလဲၤဝဲဒၣ်ကီၢ်ဖဲလဲၣ်တဘ့ၣ်လဲၣ်လၢအဒီသူၣ်ဒီမုာ်န့ၣ်လီၤနီၤ. နတြီအီၤတသ့ဘၣ် မ့ၢ်ဧါ နတဲအီၤတသ့ဘၣ်နီၤ. အဃိန့ၣ်ဒီးအဝဲဒၣ်နကွၢ်စၢၤကွၢ်နီၤ ခဲခဲအံၤဒီးအလဲၤတုၤလံ ဘၣ်ဆၣ်သနာ်က့ဟီဒုဒီး တၢ်တကဲထီၣ်သးနီတမံၤဒံးဘၣ်နီၤ. တနံၤညါဒီးကအိၣ်ဖှိၣ်ပကနၣ်ဒီးစၢၤကွၢ်မ့ၢ်တၢ်ကစူၤလီၤကျိဖးဒိၣ်အတၢ်ကမၤကဲလဲၣ်သ့ၣ်ညါ ဘၣ်ဆၣ်သနာ်က့ ဖဲလီၤလၢ ပီၣ်လဲၣ်အဝးဝးဖဲန့ၣ်ဒီး အဝဲဒၣ်တရူးအတၢ်ဟူးတၢ်ဂဲၤဒ်အိၣ်ရၣ်နီၤ မ့ၢ်အချံကဘီဟါ မ့ၢ်အသုးအကါဟါ ပှၤပာ်ဖျါထီၣ်ဝဲလၢ တၢ်ဂီၤမူပူၤန့ၣ်နီၤ သုးထီၣ်အသးဒ်သိးလၢမ့ၢ်အမၤပျံၤတၢ်ဟါ နာ်က့န့ၣ်နီၤ အဝဲဒၣ်အမဲရကၤတဲဝဲဒၣ် Nancy Pelosi အတၢ်လဲၤနီၤ မ့တမ့ၢ်နာ်က့လၢ အမဲရကၤပဒိၣ်တၢ်ရဲၣ်တၢ်ကျဲၤဘၣ်ဆၣ်န့ၣ် ဒ်အမ့ၢ်ဝဲဒၣ်ပှၤခိၣ်ပှၤနၢ်ဖးဒိၣ်တဂၤအသိးန့ၣ် အလီၢ်အိၣ်လၢကဘၣ်ဒီသဒၢဒီးကဘၣ်ဂးအီၤစ့ၢ်ကီးနီၤ. ဖဲန့ၣ်န့ၣ်ဒီးလၢပီၣ်လဲၣ်ကၢၢ်ခိၣ်ဖဲဖဲန့ၣ်နီၤ တၢ်ဝးတရံးဖဲဖဲန့ၣ်ကျါန့ၣ် အမဲရကၤကဘီနာ်က့ တၢ်ဟူးတၢ်ဂဲၤအိၣ်စ့ၢ်ကီးနီၤ မ့ၢ်အချံကဘီမ့ၢ်ဒၣ်ဂး ဒ်သိးလၢကဂးတၢ်မ့ၢ်ကဲထီၣ်သးမံၤဒီး ကဒီသဒၢဝဲန့ၢ်က့ၤထံၣ်ဧါ တၢ်မ့ၢ်ခးဝဲဒၣ် Pelosi ဒီး အဝဲသ့ၣ်နာ်က့ကမၤထီၣ်တဘျီဃီကဲန့ၣ်မ့ၢ်နီၤ. အဃိန့ၣ် နဂၤကၤယၤဂၤဒီး မ့ၢ်အပျံၤလီၤသးကဲ ယကွၢ်တခးဝဲယဲဘၣ်နီၤ တၢ်မၤသးတခါအံၤ အဝဲလီၤဆိကမိၣ်အံၤနီၤ တၢ်မၤသးလၢအဝဲဒၣ်အမဲရကၤဒီး Taiwan ဒီးတရူးခါန့ၣ်ဒီး ပတတဲလၢအဂ့ၢ်လၢၤဘၣ်နီၤ ပှၤကိးဂၤသ့ၣ်ညါလီၤ မ့မ့ၢ်လၢဘၣ်ဃးဒီး Taiwan ဒီး တရူးအတၢ်န့ၣ်နီၤ ခီပညီဒီး Taiwan န့ၣ် ကဲယတၢ်လီၤ တရူးတဲဝဲဒၣ် Taiwan ဒုးကဲယတၢ်လီၤနီၤ အမဲရကၤဟဲမၤဘူးယၤတဂ့ၤ ဒီးအမဲရကၤတဲဝဲဒီး မၤတၢ်ဒီးမၤတၢ်လၢအဂ့ၤလီၤနီၤ ဃ့ဝဲဒၣ်လၢတရူးန့ၣ် ကပျဲစ့ၢ်ကီး Taiwan လၢနီၢ်ကစၢ်တၢ်ပၢလီၤသးနီၤ နာ်က့ဒီးတၢ်တခါအံၤဆိကမိၣ်တညီဒိၣ်ဒိၣ်ဘၣ်နီၤ ကဘၣ်တမံၤဒံး တနံၤညါအံၤန့ၣ် တၢ်ကစီၣ်အိၣ်ဝဲဒၣ်ပှဲၤပှဲၤလီၤနီၤ ဒီပုၢ်ဝဲၢ် မ့မ့ၢ်ဒ်သိးတၢ်ဒုးဒီးပတဲန့ၣ်လီၤ ခီခီလၢအဝဲဒၣ် မ့ၢ်က့ၤ update သးလၢတၢ်ဒုးမ့ၢ်က့ၤဆူၣ်ထီၣ် ကမၤဝဲပိစါအံၤလၢမုၢ်ဂၤကနၢၤဒၣ်လဲာ်နီၤ တၢ်ကစီၣ်ဒုးအါတက့ၢ်ယဟဲတဲကိးမုၢ်နံၤလဲၣ်နီၤ အိၣ်တစဲးဂ့ၤ အိၣ်ခံစဲးဂ့ၤနီၤ ဒီးအဝဲ ဘၣ်ဆၣ်သနာ်က့ ယ ပရံသးလၢအကွၢ်တၢ်တနီၤနီၤ တဲဝဲဒၣ်လၢမ့ၢ်ယ block သးဟီ အသးတထံၣ်ယတၢ်ဘၣ် ယလဲၤဖဲလဲၣ်တဲဝဲ ဒီးယတဲအီၤဒီး ယဟဲတဲကလီတၢ်ကိးမုၢ်နံၤလၢတထံၣ်ဘၣ်ဟီဒီး ယဒွးတဘၣ်လၢၤက့ဘၣ်နီၤ အဃိသတးဒီး မ့ၢ်တထံၣ်ဘၣ်ဟီဒီး ဘၣ်ဟးလူၤဃုကွၢ် ဘၣ်ဟးလူၤတူၢ်က့ၤလၢမုၢ်နံၤမုၢ်သီ တၢ်ကစီၣ် update သးန့ၣ်လီၤနီၤ အဝဲဒၣ်တနံၤညါအိၣ်ဒ်န့ၣ်လီၤနီၤ အဃိန့ၣ် အမဲရကၤတၢ်မၤနၢၤသီတခါနီၤ နံၣ် 10 20 တီၢ်ပူၤညါနီၤ ဟးဃုက့ၤအဝဲဒၣ်ပှၤပူထီၣ်လီတၢ်ခိၣ်ဒီးမၤသံဝဲန့ၣ်ခဲခဲအံၤလီၤနီၤ လီၤက့ၤဝဲဒၣ်ပှ့ၤ နီၢ်ကီၢ်အသံတဂၤဒီးပှၤသံဒီဒူၣ်အတတၢ်လီၤသးနီတက့ၢ်နီၤ နီၢ်ကီၢ်ဒီးမ့ၢ်သ့ဒီးခးသံကွၢ်ဒီးဟံၣ်ဖိဃီဖိခဲလၢာ်နီၤ တခါယခးဝဲထဲလၢဖုသးပှၢ်န့ၣ်တဂၤကလီၤနီၤ အမ့ၢ်ဝဲဒၣ်အမဲရကၤတၢ်ကရၢကရိလၢအမ့ၢ်ဝဲဒၣ်ကိးဝဲဒၣ် CIA CIA တၢ်ကရၢကရိတဖုဒီး Pentagon နီၤ တၢ်စုတၢ်ကဝဲၤအီၤဒုးကျိခါန့ၣ်အီၤဒုး drone ဒီးကျိချံဖးဒိၣ်ခါန့ၣ်ဒီးသူဝဲဒၣ်လၢ Pentagon တ့ထီၣ်န့ၢ်ဝဲဒၣ် မ့ၢ်တၢ်ကရၢကရိလၢအဝဲသ့ၣ်လဲၤခးတၢ်အီၤဒုးန့ၣ် ကိးဝဲဒၣ်မံၤလၢအမဲရကၤ CIA နီၤ သုးတဖုန့ၣ်လီၤ. ဖးဝဲဒၣ် comment တစဲးဖိ 2011 2011 ဧါ 2011 ဝဲလဲၣ် ဘၣ်မ့ၢ်2001 ဧါသု မ့မ့ၢ်2011 ဒီး ခဲခဲ20 နံၣ် 20 ဘျဲၣ်တမ့ၢ်ဘၣ် အပူၤကွံာ်နံၣ် 20 လံ အဝဲဒၣ်လၢ World Trade Center န့ၣ် ဘၣ်2001 ယက့ၤကွၢ်မုၢ်ကန့ၣ် 2011 အီၤန့ၣ် ဘံၤလးဒ့အီၤဒီး အဝဲဒၣ်အမဲရကၤလဲၤမၤသံအီၤဖဲ2011 မး OK နီၤ ပကထံၣ်လိာ်သးဒီပုၢ်ဝဲၢ်လၢခဲမုၢ်ဆ့ၣ် Do you see me ဒီးပထံၣ်နၤဝဲလဲၣ်နီၤ ပတဲလီၤတၢ်ခဲခဲ ပကွၢ်တၢ်လၢပထံၣ်ပှၤညီနီတဂၤဘၣ် အိၣ်လီၤပှၤထံၣ်ယၤလီၤနီၤ ပကထံၣ်လိာ်သးဒီပုၢ်ဝဲၢ်စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါလၢဒိကနၣ်တၢ်ကိးဂၤဒဲးနီၤ မ်သုမၤန့ၢ်အီၣ်ကဲအိၣ်ဆူၣ်အိၣ်ချ့နီၤ တၢ်ဘျုးလၢသုဒိကနၣ်တၢ်ကိးဂၤဒဲး သုကွၢ်တၢ်ကိးဂၤဒဲးန့ၣ်လီၤ တၢ်ဘျုး